အအံၤန့ၣ် တၢ်လၢခီနွံန့ၣ် လၢကိးမုၢ်ထံးန့ၣ် အဒီပုၢ်ဝဲၢ်မုၣ်နွံဂၤနီၤ, ဒီပုၢ်ဝဲၢ်မုၣ်နွံဂၤဒီး အမိၢ်ပာ်တ့ၢ် အပၢ်ပာ်တ့ၢ် အိၣ်က့ၤထံပီၢ်မုၣ်နွံဂၤန့ၣ်နီၤ, ဖဲအီသံးဖဲအီဃုာ်ဝဲ ပုၢ်ဝဲၢ်မုၣ်နွံဂၤန့ၣ်နီၤ, မၤတၢ်အနံၣ်အနံၣ်ဒီးတဲလိာ်အသးပုၢ် တဲဝဲ က့ၤဖိ တဲ ပထံၣ်ကွၢ်လၢ ပဖိသၣ်ပိာ်ခွါဂၤဧၢ, တဲဝဲ, ပမၢကွၢ်ဟဲက့ၤအိၣ်ဒီးပှၤ, ပအိၣ်တၢ်နွံဂၤဒီး ပပိာ်မုၣ်လဲၤလဲၤအံၤ ပမၤကၢ်လီၤအီၤတဲ, ထံၣ်နီၤလၢဖိသၣ်ပိာ်ခွါဂၤဒုး ဘၣ်ဒီး ပကွဲးအိၣ်အီၤနီၤ, အဖိၣ်ဃဲဂ့ၤဂ့ၤ အမိၢ်အိၣ်ဂ့ၤဂ့ၤ အပၢ်အိၣ်ဂ့ၤဂ့ၤ ပကွဲးအိၣ်က့ၤအီၤတဲဝဲ, ဘၣ်ဒီးဟဲက့ၤအိၣ်နီၢ်ဒီးပှၤဒုးမုာ်ကဲးတဲ, ပအိၣ်မးထံပိာ်မုၣ်, အဝဲန့ၣ်ဘျီဒီးအါဂီၤ အါဂီၤဒီးလဲၤကျီနီၣ်နီၤ, ကျီနီၣ်ဘူးဝဲလၢ အံလ့ၣ်ဝ့ၤကီၤဝ့ၤကိးန့ၣ်နီၤ, ဒိးနၣ်လီၤမၤတၢ်လၢအကိးခိၣ်ခံ, ပဖိသၣ်ဟီၣ်သီၣ်မၤဂၤအီၣ်ငါ အီၣ်ငါ, အဲၣ်တဲလိာ်သးတဲ က့ၤဖိတဲ, ပဟီၣ်သီၣ်ဂၤလီၤဂာ် ပဖိသၣ်လဲၣ်တဲ, လဲၤဒိးနၣ်, နီၢ်ပှၢ်တၢၢ်တဲ, ဒီးအဝဲလဲၤဝဲလဲၤလဲၤကွၢ်ဧၢ, အတၢ်အိၣ်လၢလူၢ်ခ့ဒိးမုၢ်ပှီၤလၢ်န့ၣ်, ကွၢ်အံၤဒီးပိာ်ခွါပှၢ်တၢၢ်နၤ, ပိာ်ခွါပှၢ်တၢၢ်နၤအံၤ, ပက့ၤကၠီအီၣ်က့ၤအီၤ ပလုၢ်ဒိၣ်ထီၣ်အိၣ်က့ၤဒၣ်ဒီးပှၤတဲဝဲ, ပာ်ပုၢ်လိာ်သးပာ်ဝဲလီၤက့ၤသးတဲဝဲ, က့ၤကၠီဝဲန့ၣ် က့ၤကၠီတၢ်ဟ့ၣ်အီၤက့ၤ, အံၣ်မၤန့ၢ်ဝဲအမံၤအလိၣ်, မၤန့ၢ်လၢတၢ်ဝံတၢ်ဆၢ, ဃုပှဲၤန့ၢ်တၢ်တၢ်နူထံန့ၣ် ကျဲကျီၢ်မၤဃုာ်န့ၢ်ဝဲန့ၣ်နီၤ, ဒီးကွၢ်ဝဲန့ၣ် ကွၢ်တနံၣ်နံၣ်ဒီး အိၣ်န့ၢ်လီၢ်လီၢ် တလါလါ အိၣ်န့ၢ်လီၢ်လီၢ် တဒိၣ်ဃီၣ်တထီလၢၤဘၣ်, အီၣ်ငါဒ်န့ၣ်ရုၢ်ရုၢ်န့ၣ်, တၢ်လွံၢ်နံၣ် တၢ်ယဲၢ်နံၣ်န့ၣ် ကိးဝဲထံၣ်န့ၣ်, ပုၢ်တသ့ကွၢ်တသ့လၢၤနီတဘျီ, ဂ့ၢ်တသ့ဟးတသ့လၢၤနီတဘျီတဲ, အမျိုးဒ်လီၤ, ပကွၢ်မးဘၣ်ဘၣ်န့ၣ်, အဝဲ လၢအဝဲၢ်ဂၤနီၤ, အဝဲၢ်ဂၤန့ၣ် လဲၤကွၢ်သးလၢဝံၤ, ဝံၤဧါ, တဲနကွၢ်ကွၢ်ယၤယဲတဲ, ယကွၢ်မးပဖိသၣ်ပိာ်ခွါဂၤ ယအိၣ်မးန့ၢ်ပိာ်မုၣ်တဲ, ယထံၣ်န့ၢ်မးလၢဖိသၣ်ပိာ်ခွါဂၤအံၤ, ယသူၣ်ခုယသးလၢာ် ဆိကမိၣ်ယက့ၤကွၢ်ကွၢ်န့ၣ် ယလုၢ်ယကွၢ်မ့ၢ်ဒိၣ်ဒီး အိၣ်ဒၣ်ဝဲဒီးယၤန့ၣ်, တဲန့ၢ်ယဒၢးယလီၢ်အမၤတၢ်ဒ်လဲၣ်ဒ်လဲၣ်အီၤတဲဝဲ, ဝံၤခိးကွၢ်ကွၢ်, နကွၢ်တၢ်န့ၣ်မ့ၢ်ပှၤကူပှၤကညီဧါတဲ, အတမ့ၢ်ပှၤကညီဘၣ်တဲဝဲ, ခဲကီးန့ၣ် နကွၢ်မ့ၢ်ဒိၣ်အီၣ်နီၤတဲ, ဒီးအမ့ၢ်အီၣ်ပှၤပမၤကၢ်လီၤတဲဝဲ တၢ်ကၢ်န့ၣ်, အအံၤနီၤတဲဝဲ ကျီပာ်နကွံမံလၢကျိၤခိၣ်တဖု, လၢကျဲစၢၤတဖု, လၢနခိၣ်ခၢၣ်ချၢတဖုတဲ, ပာ်တၢ်မံဘီလီၤန့ၣ်တဲ, မံဘီဘီယုၢ်ဘီယဲၢ်ဘျီန့ၣ်, န့ၣ်ခီန့ၣ် ပှၤဖိသၣ်ဂၤန့ၣ် မၤမံအီၤမုၢ်နီၢ်နီၤ, မၤမံအီၤမုၢ်နီၢ် မ့ၢ်မံလံန့ၣ် နစံၣ်လီၤလၢဃီတန့ၢ်ဘၣ်တဲ, အိးဟီၣ်ဖံးဒါန့ၣ် ထိၣ်လီၤတဲာ်သးလၢဖံးဒါလၢ်န့ၣ်တဲဝဲ, အဝဲခီကန့ၣ်နီၤ, န့ၣ်ဘျီက့ၤကလီတကွံန့ၣ် ပာ်မံလၢကျိၤခိၣ်တဖု, လၢအကျဲစၢၤတဖု, အခိၣ်ခၢၣ်ချၢတဖု, ပာ်မံတၢ်မံဘီဟီၣ်လၢ်ဘျီန့ၣ်, အဝဲတဲလိာ်သးဒီပုၢ်ဝဲၢ်မုၣ်နွံဂၤန့ၣ် ဝံၤတဲပှၤ ပစံၣ်လီၤလၢဃီတန့ၢ်ဘၣ်, အိးအီၣ်ဖံးဒါ, အိးအီၣ်ဖံးဒါဒီးထိၣ်လီၤတဲာ်အသးဖံးဒါလၢ်တဂၤတဂၤတဂၤ က့ၤဝဲ, က့ၤ, က့ၤဒီးတုၤဝဲလၢကစီၤပၤတဝ့ၢ်ဒီး စီၤပၤဝ့ၢ်ဖျၢၣ်ဒီး လၢအပျဲၢ်ကုၢ်ဘုးတၢ်ကးဂၤ လဲၤလၢအထံဆၣ်ပူၤထံၣ်ဝဲ, ထံၣ်ဝဲက့ၤစံၣ် အါဂ့ၤမုၢ်သ့ၣ် ကွံတဂၤန့ၣ်တဲ ကကကကကကကတဲဝဲ, ပှၤဟဲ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 အိၣ်လၢ ထံဆၣ်ပူၤ နွံဂၤန့ၣ်န့ၣ် ဒိၣ်ပိာ်မုၣ်ဂ့ၤဂ့ၤဂ့ၤ ကကကလၢကစၢ်မးတဲ ကဝတၢ် မ့ၢ်ဧါတဲ, မ့ၢ်, ကကစၢ်မ့ၢ်တဲ, န့ၣ်ဘျီပျဲလီၤ, ပျဲလီၤကွၢ် မ့ၢ်တပှၢ်တၢၢ်, ပျဲလီၤကး အဖိလဲၤကွၢ် မ့ၢ်တပှၢ်တၢၢ် နွံဂၤန့ၣ်ဒိၣ်တၢ်ဂ့ၤမးတဲဝဲ, န့ၣ်ဘျီမၢလီၤကအမါလဲၤ အမါလဲၤကွၢ် အါ ပှၢ်တၢၢ်နီၤတဲ, ပှၤဘျီပဝဲမုၢ်နွံဂၤန့ၣ် ဂ့ၤပှၢ်တၢၢ်လီၤတဲဝဲ, အဝဲန့ၣ်ဘျီအကၢ်လဲၤနီၤ, ကၢ်လဲၤကွၢ်အ့ၣ်အ့ၣ် ပှၤဒီပုၢ်ဝဲၢ်မုၣ်နွံဂၤဒုးဂ့ၤတပှၢ်တၢၢ်လီၤနီၤ, ဂ့ၤပှၢ်တၢၢ်လီၤ ဒ်သိးလၢတၢ်နါဒုးနီၤ, မံလၢစုပူၤန့ၣ် ဟီ ပှၤတကၠီဟီလၢၤ ဟီ ဒ်ပှၤကၠီလၢၤ, ကိးဘျီဘျီဒီး ယဟီဒီးပှၤကၠီယၤဒီးအံၤဒီး ယဟီပှၤတကၠီလၢၤ ယၤမ့ၢ်ကၢ်လီၤနီၤ အဝဲမီၢ်ဟီၣ်ခိၣ်ဝ့ၢ်နၤ, မီၢ်ဟီၣ်ခိၣ်ရီၤဂၤသးကဲဟီၣ်ခ့မိၢ်ဆူဒုးနၤ, ကဲဟီၣ်ခ့မိၢ်ဆူဒုးန့ၣ် ဝါအီၣ်ကွံဖူလၢ, ကွံမံဖူလၢကလိာ်ခိၣ်န့ၣ် အီၣ်လၢဝါဃီ အီၣ်ကးခိၣ်ချၢဖူအီၣ်လၢဝါဃီ အီၣ်ကး, အီၣ်ဝံၤန့ၣ် နၢဝံၣ်ဝီၤဝဲအတၢ်လီၢ်န့ၣ် နၢလၢန့ၣ်အလီၢ်တလဲၤ နၢလၢန့ၣ်တလဲၤ နၢလၢန့ၣ်တလဲၤ နၢနၢဝဲဒီး အတၢ်လီၢ်တ့လီၤသးလၢဖံးဒၤလၣ် လီၤ, ဒ်လီၤယတၢ်ဖီဒၣ်ဒ့, အဝဲန့ၣ်ဘျီန့ၣ် အိးအီၣ်ဖံးဒၣ်ဖူလီၤဝဲလၢအတၢ်လီၢ်န့ၣ်, ဖူလီၤလၢအတၢ်လီၢ်န့ၣ် အဖူလၢအတၢ်လီၢ်န့ၣ် လၢဝဲကးသးမုၣ်ကနီၤဂၤန့ၣ် ဂ့ၤနာ်က့ပှၤဒီပုၢ်ဝဲၢ်မုၣ်နွံဂၤန့ၣ်နီၤ, လၢကဘုးတၢ်ဂၤလဲၤထံၣ်ဂၤလံ, လံ, တဲ, ဟဲက့ၤတဲတၢ် ကကကကကတဲဝဲ, ပှၤပိာ်မုၣ်ဟဲအိၣ်လၢ ထံထံထံကျိပူၤဂၤန့ၣ် ဂ့ၤဂ့ၤ နီၢ်ကစၢ်မၤန့ၣ်လီၤတဲ, ကကကလၢကစၢ်မၤတဲဝဲ, လဲၤကွၢ်ကွၢ် ဂ့ၤဂ့ၤ တၢ်လီၤတဲ, အဝဲခီဒီး ဆိကမိၣ်ကၢ်န့ၣ်အကုၢ်ဘုးတၢ်တဲ, အဝဲမၢလီၤပျဲၢ်လဲၤ ပျဲၢ်လဲၤကွၢ်ဂ့ၤပှၢ်တၢၢ်နၤ, နၢ်ဘၣ်, မၢကးဖိလဲၤ ဖိလဲၤကွၢ်ဂ့ၤပှၢ်တၢၢ်နၤ, နၢ်ဘၣ် မၢကးမါလဲၤ မါလဲၤကအါဂ့ၤတပှၢ်တၢၢ် ပိာ်မုၣ်ဂၤန့ၣ်ဂ့ၤ လၢစုနၢထိးလၢခီနၢထိး, မ့ၢ်ပျုၤသွဲခိၣ်ဘိၣ်ဒိၣ်ခိၣ်နွံထီ, ဂ့ၤတပှၢ်တၢၢ်နၤ, ကတဲ, ကတဲဝဲ အဝဲခီဒီး န့ၣ်ဘျီဖူလီၤလဲၤဝဲန့ၣ် လဲၤကွၢ်အါပှၢ်တၢၢ်နၤ ပိာ်မုၣ်တဂၤအံၤ, ဂ့ၤလၢစုနၢဂ့ၤလၢခီနၢ, မၤဘၣ်ဘၣ်, အအံၤဒုး ယကအဲၣ်က့ၤလီၤ, ဒ်သိးကလၢအမါ ဒီပုၢ်ဝဲၢ်မုၣ်နွံဂၤဧၢ, နမ့ၢ်အဲၣ်ပှၤပိာ်မုၣ်ဂၤန့ၣ် တဲ, နမ့ၢ်အဲၣ်ပိာ်မုၣ်ဂၤန့ၣ် ယဲယတအိၣ်ဃုာ်ဒီးနၤဘၣ်, နဘၣ်လဲၤခူၣ်လီၤန့ၢ်ယပူၤလၢဝ့ၢ်ဃီန့ၣ်တဲ, ယဒီပုၢ်ဝဲၢ်မုၣ်နွံဂၤခူၣ်တၢ်ပူၤနွံဆူတဲဝဲ, ဝဲခီ အပျဲၢ်ဂ့ၤဘီၣ်ကဲဟီ အပျဲၢ်ဘီၣ်ပျဲၢ်လဲၤဖျးလီၤန့ၢ်ဝဲအလီၢ်ကျဲန့ၣ်, ဒ်သိး အိၣ်ဝဲသ့န့ၣ်, ဒ်သိးအိၣ်ဝဲသ့ဒီး အဝဲအဲၣ်က့ၤဂၤ တၢ်နါမုၣ်န့ၣ် အဲၣ်ဒီး ဒ်သိးကလၢ အမါဒီပုၢ်ဝဲၢ်မုၣ်နွံဂၤဒီးန့ၣ် ဖိအိၣ်နီတဂၤဘၣ်န့ၣ်, အိၣ်ဝဲလၢတၢ်တဒါဂၤ, အိၣ်လၢတၢ်တဒါဂၤဒီး အဝဲအီၣ်ယုၢ်ကးဝဲအမံၤလၢကးသၢ, အတၢ်ပိာ်ခွါ ယုၢ်ဝဲအမံၤကးသၢတဲဝဲ န့ၣ်ဘျီန့ၣ် အဝဲအိၣ်လၢတၢ်ပူၤန့ၣ် အီၣ်ဘၣ်မ့ၤအီၣ်ဘၣ်ထွံဘၣ်န့ၣ်, အီၣ်ဘၣ်မ့ၤအီၣ်ဘၣ်ထွံဘၣ်ဒီး အဝဲ ဖိဂၤဒီး သ့ဒိၣ်ထီၣ် သ့ဒိၣ်ထီၣ်ဒီး သ့ဒိၣ်ထီၣ်ဘျီဒီး ဟးခးအီၣ်ဝဲမီၢ်ကဲန့ၣ် လဲၤတနံၤနံၤဒီး တဆီဆီဒီး အဂီၢ်အဂီၢ်ဒီး လဲၤတုၤလၢ အပၢ်မါ တၢ်နါဒုးအအိၣ်န့ၣ် အဲခီတဲ ပဟဲလိာ်ကွဲဂၤအံၤ ပဟဲခးအီၣ်မီၢ်ကဲဂၤအံၤ အမံၤကၢ်လဲၣ်တဲ လၢပဒီပုၢ်ဝဲၢ်မုၣ်နွံဂၤအဖိ တၢ်တဒါဂၤအဖိခွါတဲဝဲ, ဟီ တၢ်တဒါဂၤဖိခွါန့ၣ်, အံၤတဲ မၢဟဲမံဒီးယၤ တဲခဲမါန့ၣ် မၢဟဲမံဒီးယၤ တဲဝဲ, အဲခီဒီးမုၢ်ဟါကိးမံဝဲ, ကိးမံဝဲ တဲမုၢ်ဂၤဧၢ, နကိးမံန့ၢ်ယၤဂၤ, ယမံမုၢ်ဘၣ် ကွဲဒီးယတကိးဂၤတဲဝဲ, ကွဲန့ၢ်ဒီးယတကိးဂၤတဲဝဲ, ခီဒီး ကွဲဝဲဒီးအတၢ်တကိးဂၤ, တကိးဂၤန့ၣ် ဟဲမံဝဲ လၢတၢ်ချၢဃံ ကးသၢဂၤန့ၣ် ဟ့ၣ်မံအဂၢၢ်ထံး, ဟ့ၣ်လုာ်အီၤယၣ်ဂီၤ, အဂၤဟ့ၣ်လုာ်ယၣ်ဝါ အဲခီဆှါက့, ဆှါက့မုၢ်ဟါ နၢ်ဝဲ အတၢ်မံသါသ့ဃူဃူလံနီၤဝဲ, သူၣ်ဂီၤက့ၤပှၤဖိသၣ်ဂၤလၢအတၢ်ဟူလၢ်, ဟ့ၣ်လုာ်အီၤယၣ်ဂီၤဘ့ၣ်, အဝဲမံက့ၤပှၤဖိသၣ်ဂၤလီၢ် လုာ်အီၤယၣ်ဝါဘ့ၣ်, အဝဲမံမံဖုသ့ၣ်နီၣ်န့ၣ် ဖီၣ်ဃီၤဖိသၣ်ဂၤန့ၣ် ပိာ်ဃံဝဲအခိၣ်ပရီ, ပိာ်ဃံအီၣ်ဝဲလၢဘျီ မုၢ်ကးသၢနမိၢ်ကဲလီၤတိၢ်တဲဝဲ, ဝဲခီမုၢ် ဆီအိၣ်အီၤဒီး ဝါယၣ်က့ၤဝဲဝံၤ, က့ၤဝံၤဒီး က့ၤဝံၤဒီး မုၢ်ဆ့ၣ်အီၤ အတၢ်ဟဲလိာ်ကွဲဂၤ, ယက့မ့ၢ်ယီတၢ်ဒီး ဘၣ်ကးသၢဒီးဘၣ်လၢတကိး, မၤကးခီတဲ ဟ့ၣ်ယလူၤန့ၢ်ခိၣ်အံၤတဲ, နမ့ၢ်လူၤန့ၢ်ယခိၣ်ယလူၤဂၤဘၣ် နဘၣ်လူၤဒီးယတကိးဂၤတဲဝဲ, က့ၤလူၤန့ၢ်ဝဲအတၢ်ခိၣ်န့ၣ် လူၤန့ၢ်ခီကိးန့ၢ်ဒီးတကိးဂၤ ကိးဂၤဒီး မၤကးခီဒီး မၤဝဲအတၢ်မံလၢအဂီၤထံးန့ၣ် ဟ့ၣ်လုာ်ဝဲ ယၣ်ဝါ, ကးသၢဂၤ ဟ့ၣ်မံဝဲလၢတၢ်ချၢဃံ ဟ့ၣ်လုာ်ဝဲယၣ်ဂီၤ, ဝဲမံဘၣ်, ဒိးနၢ်ဒိးနၢ်န့ၣ်, အတၢ်မံလံဝဲ သူၣ်ဃီၤပှၤဖိသၣ်ဂၤလၢ တဲ ခီနွံအမိၢ်ဂၤဂီၤထံးန့ၣ်ဒီး အဝဲ သူၣ်ဃီၤသးတၢ်ဃီၤဒီးလူၤဟီၣ်ကဲပှၤယၣ်ဝဲန့ၣ်, မံမံဖုးသ့ၣ်နီၣ်ဒီး ပိာ်ဃာ်ဂီၤဂၤ ပှၤဖိသၣ်ဂၤခိၣ်ပြံပြံ, ဘၣ်ပိာ်ကးသၢနမိၢ်ကဲလီၤတိၢ်တဲ ဝဲခီဆိအီၤဒီးဝါယၣ်က့ၤဝဲန့ၣ်, မုၢ်ဆ့ၣ် အတၢ်ဟဲလိာ်ကွဲဂၤ, ဟဲလိာ်ကွဲဂၤ, မ့ၢ်ကးသၢဒုးယီတချုးနီၤထံၣ်, အီၣ်ဒီးချုးမးန့ၣ်တကိးတဲဝဲ, အအံၤယသးမုာ်ဘၣ်တဲ, အဝဲန့ၣ်ဘျီဘျီ လိၣ်ဘိဖိဟီၣ်ဖိသၣ်ခွါအီၣ်ဝဲ, အံၤယကွဲးလီၤန့ၢ်လံာ်ဘ့ၣ်အံၤတဲဝဲ, လဲၤဆှၢလၢယဖိမုၣ်အိၣ်န့ၣ်တဲ, ယဖိမုၣ်ခီနွံအိၣ်န့ၣ်တဲ, လဲၤ လံာ်ဘ့ၣ်အံၤ ကွဲးလီၤသး တၢ်မုၢ်ဆါအီၣ်မုၢ်ဆါ တၢ်မုၢ်နၤအီၣ်မုၢ်နၤတဲဝဲ, ကွဲးလီၤကန့ၣ် ဝဲခီတၢ်တမ့ၢ်ပှၤသ့လံာ်သ့လဲၣ်ဒီး, ဝံၤဟီလံာ်ဘ့ၣ်ဒီး ခီနွံအမိၢ်မၤအတၢ်လဲၤဆှၢဒီးလဲၤဝဲ, လဲၤလဲၤဝဲဒီး တူၢ်လၢစီၤခါဖၠၣ်, အတၢ်ကးသးလဲၤဖုလီၤအီၤတဲ, ခီနွံအမိၢ်မၤ ယလဲၤဆှၢလံာ်လၢအဖိမုၣ်အိၣ်တဲ လၢခီနွံအိၣ်တဲ, ဟ့ၣ်ယကွၢ်ကွၢ် ထုးအီၤကွၢ်, အီကွၢ်လံာ်ဘ့ၣ်ဒီး ပကွဲးလီၤသး မ့ၢ်တုၤမုၢ်ဆါအီၣ်မုၢ်ဆါ မ့ၢ်တုၤမုၢ်နၤအီၣ်မုၢ်နၤ, အဝဲဟံးထီၣ်ဘျးအူလီၤဝဲအတၢ်မ့ၣ်အူပူၤ ကွဲးလီၤန့ၢ်က့ၤကးဝဲ, မ့ၢ်တုၤမုၢ်ဆါအဲၣ်မုၢ်ဆါ မ့ၢ်တုၤမုၢ်နၤအဲၣ်မုၢ်နၤ, ကွဲးလီၤန့ၢ်အံၤ ဆွံလီၤက့ၤ လဲၤလဲၤကၠီက့ၤလံာ်ဘ့ၣ်, အဝဲဒိးအကသ့ၣ်လဲၤဝဲနၤ လဲၤလဲၤလဲၤတုၤလၢခီနွံအိၣ်န့ၣ် ပဲလီၤန့ၢ်ဝဲလံာ်ဘ့ၣ်အံၤ နမိၢ်မၤယဲဆှၢန့ၢ်လံာ်တဲဝဲ, ခီကွၢ်လီၤအီၤ ယမိၢ်ဒုး မ့ၢ်ယအဲၣ်ဒိးကးသၢတဲဝဲ, တုၤမုၢ်ဆါအဲၣ်မုၢ်ဆါ တုၤမုၢ်နၤအဲၣ်မုၢ်နၤတဲဝဲ, အအံၤဒုး ကၠးစီဒုးတုၤလံ, အဝဲက့ၤလီၤန့ၢ်က့ၤဝဲအစုအခီၣ်ခံဂၤန့ၣ်, အဝဲအိၣ်ဝဲဒီးကဲ ခီနွံန့ၣ် အိၣ်ဝဲဒီး တနံၤအါတလါအါဘျီ, တဲခီနွံ ခီလၢပှၤက့ၤအိၣ်ဒီးနၤ ဟးဃုအီၣ်ဟးဃၣ်အီၣ်ကွၢ်တၢ်မးတဲ, ပအိၣ်မးဒ်အံၤတဲ, သ့ၣ်ညါကၠးစီတဲ, မ့ၢ်လဲၤလဲၤယၤတဲ, ခီဝံၤထီၣ်ဒၣ်ထၢၣ်ဖျၢၣ် ခီဝံၤထီၣ်ဒၣ် ကုဖိတဒု, ပလီၤအခံလဲၤ လဲၤထံၣ်, ထံၣ်လၢ တၢ်သၣ်လိၣ်, ခီနွံတဲ, တၢ်လိၣ်နတၢ်ဒုးလဲၣ်, အါ တဲယမိၢ်တသံၣ်မ့ၣ်အူ တဲဝဲ, အဝဲသွဲၣ်ဖြးဆွံလီၤထၢၣ်ပူၤ, လဲၤကး, လဲၤလဲၤထံၣ်ကး, လၢန့ၣ်လိၣ် ခီနွံတၢ်လိၣ်နတၢ်ဒုးလီၤတဲ, အါ ယမိၢ်တသံၣ်လံ တဲဝဲ, သွဲၣ်ကးဖြးဆွံလီၤထၢၣ်ပူၤ, လဲၤကး, လဲၤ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  တုၤကးလိၣ်ထံၣ်, ခီနွံတၢ်လိၣ်နတၢ်ဒုးလဲၣ် တဲဝဲ, အါ ယမိၢ်တသံၣ်နိၣ်တဲ, ခီသွဲၣ်ဖြးဆွံလီၤကးထၢၣ်ပူၤ, လဲၤကး, လဲၤလဲၤထံၣ်လၢတၢ်သၣ်ခံဖျၢၣ်ဒီး, ခိၣ်မ့ၢ်ဘှးလီၤအသး, ခီနွံတၢ်ဒုးသၣ်ကလီၤတဲ, အါ ယမိၢ်သးဒီးယသးတဲဝဲ, ယမိၢ်သးဒီးယသး နထုးပှၢ်ကွၢ်န့ၣ်, ယမိၢ်အသံယၤအသံ အသွဲၣ်ဖြးဆွံနုာ် အထၢၣ်ပူၤ, ဆွံနုာ်အထၢၣ်ပူၤခီလဲၤန့ၣ်ဘျီဃုအီၣ်ဃးအီၣ်တၢ်, တၢ်ဒိးတၢ်လၣ်န့ၣ်, န့ၢ်အီၣ်ဝဲအါဘျီဒီးဟးက့ၤဝဲ, ဟးက့ၤဟးက့ၤဒီး, တုၤဒီးဂဲၤအမါအီၣ်တံၤအီၣ်ဖီအီၣ်ဝဲန့ၣ် အီၣ်ဝဲခံဂၤန့ၣ်, အိၣ်အိၣ်ဒ်သိး ဒ်သိးလၢခီနွံဂၤန့ၣ် မိၢ်ဒၢဝဲလံနီၤ မိၢ်ဒၢလံ, အဲခီန့ၣ်, အါ အိၣ်မုာ်လၢၤဘၣ်နီၤ, အိၣ်မုာ်လၢၤဘၣ်န့ၣ်, ဃီဝဲထံတၢ်န့ၣ် ဖျၢၣ် 30 န့ၣ်, ဖျၢၣ် 30 န့ၣ်, ပျၢ်ဖျိဝဲအခံပူၤန့ၣ်, ပျၢ်ဖျိဝဲအခံပူၤ, ဆဲးဖျိအကမဲာ် ဆဲးဖျိဝဲဒၣ်အခံပူၤ, ခီနွံတဲလဲၤဒီထံလဲၣ်, ခီလၢယဟးက့ၤအိၣ်ဒီးနၤအံၤ, ဃီန့ၢ်ထံတၢ်ဆၣ်ပီနီတဘျီဘၣ်တဲ, ယဃီန့ၢ်နၤဆဲး 30 လဲၤဒီတဲဝဲ, အဲခီဒီးဆိကမိၣ်ကန့ၣ် ဝံၤအထံတၢ် 30 ဒီးလဲၤဒီဝဲ, ဒီးတဖျၢၣ်ဖျၢၣ်တပှဲၤ, ထံလီၤပူၤဟးဟးဒီးတပှဲၤနီတဘျီ ဝဲခီဒီး အိၣ်လၢခီနွံအလီၢ်ခံန့ၣ်, မၤန့ၢ်ဒုးလဲၣ်နတၢ်လဲၣ် ပျၢ်တၢ်အံၤဝဲခီနွံအထိးမိၢ်ယူၤဒုး ပိာ်မဲာ်ဒၣ်န့ၣ် ပျၢ်မ့ၢ်ပျၢ် ပျၢ်မ့ၢ်ပျၢ်ထံၣ်န့ၣ် တဲာ်ထီၣ်လၢန့ၣ်ဘျီန့ၣ်, ဒီးဟးကသ့ၣ်ယူၤဒုးက့ၤဝံၤနၤ, က့ၤဝံၤဒီးအဝဲခီဒီး ကွၢ်အ့ ထံတၢ်ဒီးဒၢတပှဲၤ အလီၢ်ခံပူၤထူၣ်ဖျိ, ကးစၢဒုးက့ၤဒၣ်ယၤလံတၢ်အံၤ, အဝဲ က့ၤဝံၤနၤက့ၤကွၢ်ထံသူၣ်ဧၢ, အတၢ်ပျၢ်တၢ်ဂၤထိးမိၢ်ယူၤဒုးပိာ်မဲာ်ဒၣ်န့ၣ် ဝဲဂဲၤ ဂဲၤဂဲၤကးဝဲန့ၣ်, ဂဲၤဂဲၤကးဝဲန့ၣ်, ထဲးထီၣ်န့ၢ်ဘျီ, ပျၢ်ထိးမိၢ်ယူၤဒုး ဖျဲးထီၣ်ထိးမိၢ်ယူၤဒုးခံလဲၤလဲၤန့ၣ်, လီၤကးစၢထံၣ်န့ၣ်, အဲ ကးစၢ ကသ့ၣ်ခီၣ်ဒဲးဘီကချုးအဝဲကဝဲၤလီၤတသ့ၣ်မ့ၣ်အူနၤ, ကွၢ်တၢ်နီနုၤမ့ၣ်အူလဲၣ်နီနုၤန့ၣ်, ထိးမိၢ်ယူၤဒုးဂဲၤဂဲၤဆဲးပူၤဖျါ, ပူၤလီၤန့ၣ် လိကလူလူ ဝဲကဝဲၤကးတသ့ၣ်လံ တၢ်နီနုၤလ့ဆီဂဲၤကးနီနုၤန့ၣ်, ထိးမိၢ်ယူၤဒုးဂဲၤဂဲၤကးပူၤသွး အအံၤကကသ့ၣ်ဒုးခီၣ်ဒဲးဘီကချုး, အတီကး ကဝံၤလီၤကးတသ့ၣ်နိဖျၢၣ်နၤ, ဝံၤလီၤတသ့ၣ်နိဖျၢၣ် တၢ်နီနုၤထံ နိနီနုၤန့ၣ်, ထိးဝါဒုးဒီး ပီပီထံၣ်န့ၣ် လီၤဘျၢအမ့ၢ်လီၤ ယသ့ၣ်ညါဘၣ်, ပီတဂၤလီၤ, ခီနွံဂၤဒီး ဖိအိၣ်ဖျဲၣ်ဝဲ, ဖိအိၣ်ဖျဲၣ်ဝဲဒီး အဝဲဝံၣ်တီမးဖိ ဖးဖီချုး, ကးစၢ သးမ့ၢ်အိၣ်ယၤအီၣ်က့ၤဖိ အီၣ်နၤကုာ်အီၣ်ယၤကုာ်, အီၣ်နဲလၢခိၣ်ယဲ ယအီၣ်လၢခံ တဲဝဲ. အဝဲခီတၢ်ပအီၣ်ဝဲဘူၣ်ဝဲဆဲဧါ, တမ့ၢ်ပှၤဝံပှၤနၢ် နုၢ်ဘျီန့ၣ် ဝံၤဝဲ, နုၢ်ဘျီ ကဝံၤခီန့ၣ် ကးစၢၤ ကးစၢၤခီအီၣ်ဝဲဘူၣ်အကဲဝဲ, က့ၤဝဲ, အဝဲ အထီၣ်မိၢ်ယူၤဒုဒီး ကျိးနိၣ်ဖျၢၣ်တဂၤလၢ ကျီဆူန့ၣ်လီၤဘျၢ ကျီဆူန့ၣ်လီၤဘျၢ လူၤဝဲတချုးလၢၤ, အခီက့ၤက့ၤတုၤလၢဝ့ၢ်ပူၤ တုၤလၢဝ့ၢ်ပူၤန့ၣ် တဲကလၢပၢ်, ပၢ်တဲဝဲ, ယၤအံၤနီၤ လၢကိးမုၢ်ထံးန့ၣ် ယမိၢ်န့ၣ် အဒီပုၢ်ဝဲၢ်မုၣ်နွံဂၤယၤ တဲဝဲ, ဒီပုၢ်ဝဲၢ်နွံဂၤန့ၣ် ယဲယမိၢ်န့ၣ် ကဲလၢတၢ်လဲၤတူၢ်တဒါ တဲဝဲ. အဖိအဂၤအံၤ ကိးယၤလၢကးစၢၤတဲ နထံၣ်အီၤလၢ ခနွံအမိၢ်ဂၤနီၤ တမ့ၢ်ပှၤကူမ့ၢ်ပှၤညီဘၣ် တဲဝဲ, တၢ်ဝံတၢ်နါ တဲဝဲ, တၢ်ဝံတၢ်နါန့ၣ် တဲ လၢညါန့ၣ် ယမိၢ်ဃ့ ယမိၢ်ဒီးယမုၢ်ဂၤန့ၣ် ဘၣ်သးကွၢ်ဝဲ, ဒီပုၢ်ဝဲၢ်မုၣ်နွံဂၤန့ၣ် အိၣ်ဖိးဃဲဝဲတဲ မိၢ်တအိၣ်ပၢ်တအိၣ်ဂၢၤဘၣ်, ထံၣ်ကွၢ်လၢပှၤဖိသၣ်ပိာ်ခွါဂၤဘၣ်သးကွၢ်တဲ အဝဲထံၣ်ဝဲခီနွံအမိၢ်န့ၣ် တဲဝဲ, ဒီးအတၢ်ပိာ်ခွါ ကွၢ်တနံၣ်နံၣ်အိၣ်န့ၣ်လီၤလီၤ ကွၢ်လါလါအိၣ်န့ၣ်လီၤလီၤ, သံကွၢ်သးလၢဝံတဲ, သံကွၢ်သးလၢဝံန့ၣ် ဝံတၢ်တဲအီၤ မ့ၢ်ပှၤကူပှၤညီဘၣ်, နကွၢ်ဒိၣ်အီၤန့ၣ်အီၣ်နၤ, အဝဲဒီးတဲကျီၢ်ပၢ်ဝံ ကျိခိၣ်ဖူ နလီၢ်မံခိၣ်ပူ လၢန့ၣ်တဖူတဲ, နဲန့ၣ် တကွံသၣ်မံန့ၣ် အီၣ်သးတဲလီၤသးဖံဒါလၢ်န့ၣ် တဲဝဲ, ယဲယမိၢ်ဒီးယမုၢ်ဂၤန့ၣ် အမါဝဲကန့ၣ် ဟဲအိၣ်ဝဲနထံဆၣ်ပူၤ, ဟဲအိၣ်နထံဆၣ်ပူၤဒီးနထံၣ်ဒီး ပှၤနွံဂၤနဘၣ်သးအဲၣ်ကိးဂၤတဲ, ပှၤနွံဂၤန့ၣ် အစၢၤအိၣ်ယၤဂၤလီၤတဲ ခါန့ၣ်ယတဲနၤ, အခါန့ၣ်န့ၣ် နအဲၣ်ဘၣ်ခီနွံအမိၢ်လီၤတဲ, နမ့ၢ်တနာ်ဘၣ် နစုနတဲဒၢးလၢဃိးယၤတဲ, နဝၢ်ဟီၣ်ရူၤဝဲနဒၢးခိၣ်န့ၣ်တဲဝဲ, တဲဝဲလၢအပၢ်, တၢ်ဒ်သိးဝဲအပၢ်, အခီဝါပှၢ်ခိၣ်ရူၤဒၢးခိၣ်န့ၣ် ပှၤခိၣ်သၣ်ဃံဧါ မ့ၢ်ပှၤစုဃံဧါ, လီၤတဲာ်မူမါ, မူမါန့ၣ်, ဒီးဝဲခီမၤသ့ၣ်အကၠါက့ၤဝဲလၢ ကးစၢၤဂၤန့ၣ်, ဒီးအအံၤပမၤက့ၤဒံးလီၤ. အအံၤဒုးနမၤဒံးအဂၤ နမၤသ့ဘၣ်တဲ ဂိၢ်နပူၤထးဖျၢၣ်နီၤ, ပပှၢ်ဒူလၢထးန့ၣ် တဲဝဲ ဂိၢ်အနုၢ်ကထၢတဲ, နဲခီဒီးနဘၣ်ကူၣ်အစ့, နလံာ်လၢ်န့ၣ် တဲလီၤတဲာ်အီၤလၢနပူၤဖျၢၣ်ပူၤန့ၣ်တဲ, မ့ၢ်လီၤဟံးန့ၣ်နၤ, ပမ့ၢ်လီၤဝံၤနကွၢ်မ့ၢ်ပှၤကူပှၤညီဘၣ်တဲဝဲ ဒ်သိးအပၢ်ခီဒီး ဝါရၢဝဲအဒိးခိၣ်လၢပှၤစုဃံခီၣ်ဃံ ပှၤခိၣ်သၣ်နၢ်ဃံလီၤတဲာ်, ဟဲပျံၤဟီၣ်က့ၤန့ၣ် အဝဲကဲးဟီၣ်ပျဲၢ်အဘီၣ်န့ၣ် ဝါလီၤဂိၢ်ဝဲပူၤဖျၢၣ်န့ၣ် နုၢ်ကထၢအဒူလၢထးန့ၣ်, အဝဲတဲလီၤပာ်လီၤလံာ်လၢ်ဝဲ တဲဟံးန့ၢ်ယလံာ်လၢ်ဝဲဒဲး ဒီးပျဲၢ်အိၣ်မၢလၢပျဲၢ်ဘီၣ် ပျဲၢ်န့ၣ် ပမၢအီၣ်ဘၣ်သၢအီၣ်ဘၣ်အဂ့ၤ ဘၣ်သးမၢလၢနၤ တဲဝဲ. ဒီးအမါခီလဲၤဟံး လဲၤဟံးပူၤဖျၢၣ်လီၤဝံၤအကြီ, လီၤဝံၤကြီလၢနကဝါကွၢ်ထံၣ်န့ၣ် ကဲဟးခ့မိၢ်သူဒ်န့ၣ်, တလိၤဝံၤဝီပူၤကြီဆူန့ၣ် ကြီဆူန့ၣ် အဝဲကိး ကးဆၢန့ၣ် မၤဒ်လီၤတဲဝဲအံၤ, ဆဲးလၢဘီဆဲးတသံ ခးလၢကျိအခးတသံ, ကးဆၢခီကွၢ်ဘျး, ကွၢ်ကွၢ်အံၤ ကပဒူတဲအါဟီၣ်အါဟီၣ်န့ၣ်, ဟးယံၤထီၣ်ဝဲ ခီနွံအသးဖျၢၣ်ဒီး အမိၢ်သးဖျၢၣ်န့ၣ် ထုးပှၢ်ညီဝဲကၠွးလၢ န့ၣ်ခီ တၢ်ရံးကွံာ် လၢခီနွံခီဒီးရံးကွံာ်, န့ၣ်ခီသံဝဲနီၤ န့ၣ်ဘျီသံဒီး ပှၤပၢ် ဒ်သိးလၢအပၢ်ကစီၤပၤဂၤန့ၣ် တဲဝဲနၤလီၤ တဲ, မ့မ့ၢ်နၤဘၣ်ဒုး ပဒီခိၣ်ဒီဝဲၢ်ဒုးအီၣ်ဝဲလၢာ်လီၤ. အဝဲတၢ်တဲလီၤန့ၢ်လၢကိးမုၢ်ထံးကၢ်န့ၣ်ကၢ်န့ၣ်န့ၣ်, တဲတဲလီၤန့ၢ်ဝဲအီၤန့ၣ်, အီၤကၢ်န့ၣ်, အဝဲအိၣ်ဃုက့ၤဝဲအဖိလၢ ကးစၢၤအမိၢ်ဂၤန့ၣ်နီၤ, န့ၣ်ဘျီတၢ်ပာ်က့ၤအဖိခွါကးစၢၤဂၤန့ၣ် ထီၣ်က့ၤကၠီၤလိၣ်ကၠီၤပာ်လၢပၢ်လီၢ်န့ၣ် ပၢ်နခီ မုၢ်ယိၣ်ဝဲ မုၢ်ယိၣ်ဝဲလၢာ်လံ, စံၣ်လီၤက့ၤလၢပၢ်လီၢ်န့ၣ် တၢ်ပာ်မၤ မိၢ်နၤအီကိၣ် မိၢ်နၤအီထးက့ၤအီၤ, ပသူၣ်ဘၣ်ယီၣ်ဘၣ်က့ၤအီၤလၢ တၢ်ဝံတၢ်နါအကျိာ်န့ၣ်, ပအဲၣ်ပကွံက့ၤအီၤထံၣ်န့ၣ် ပၢ် အိၣ်မုာ်ဆိးပၢၤက့ၤဝဲအိၣ်ဒီးဖိဒီးလံၤ ထီၣ်ဖိဒိၣ်လံၤမၤသံအီၤအိၣ်က့ၤ, ကဲဘၣ်က့ၤလၢဘုမုၢ်ကၢ် ကဲဘၣ်ဘုဖီကၢ် ကဲဘၣ်ဒၣ်ကျိၣ်ကၢ်စ့ကၢ်, လၢန့ၣ်ဘျီန့ၣ် မၤဒီးအီၣ်အီၣ်မးတလၢာ်လီၤ, ဃုထီၣ်ဖိက့ၤက့ၤ ဆူအံၤဆူညါကီး, ဒီးကတၢၢ်ဝဲ တၢ်လံနီၤ.